ဘၣ်ဟဲလူၤတၢ်ဖိထံလံ ဒီးယမါ လူၤထံ, မ့ၢ်ပလူၤထံဖျိးလၢတၢ်ချၢဒီး, လူၤပာ်တၢ်လၢတၢ်ချၢ, လၢတၢ်ချၢ. ပဟဲမၤတၢ်ဖိ, ယမၤလၢနမၤဟဲ, ဖိဒီးဖိထံ, ဟဲခါယမါ, ဖိဒိၣ်ခွါ, ဒိၣ်မုၢ်ပှၢ်. နဟဲမၤနတၢ်လီၤ, ယဟဲမၤတၢ်ဖိကျါ, ကနၤ ကနၤ, မၤဃီဒုးခီၣ်ဖျးဒဲးနီၤ, ဝ့ၢ်အဝၤအီခီၣ်ကၠီၣ်, ဟံၣ်ဖိဃီဖိဒီး ဘၣ်မၤတၢ်ကကဲန့ၣ်မးယၤဒဲးနီၤ, ဝဲအံၤ တၢ်ဃူတၢ်ဖိးဒဲးနီၤ. ဖျးထီၣ်ဟီၣ်ခိၣ်လံ, ဖျးထီၣ်ဟီၣ်ခိၣ်လံ, ဒ့ခါဒီး, တဲတဘၣ်, တဲတဘၣ်, ပဘၣ်ကျီပျီလီၤတၢ်ဝံၤ ဘၣ်ကျီပျီဝံၤတ့ၢ်ဒီး, ကျီပျီဝံၤလံဒီးအံၤ ကျီပျီဝံၤလံဝံၤတ့ၢ်ဒီး ပဘၣ်မၤဒီးထံတရီ ပဘၣ်ဆါထံဒီး ပဘၣ်ဖးကပူၤဒီးဝံၤမးဒီး အခဲအံၤန့ၣ် တဝံၤဒံးဘၣ်မး, မ့မ့ၢ်လၢတၢ်ဖိလၢန့ၣ် မ့ၢ်ဟဲမဲဒီးတကဲးတကဲးလၢနၤ ဝဲဒ်သိးနအိၣ်ဃိဒီးန့ၣ်, အကဲဝဲဒ်သိးဒီး တဘၣ်ဒီးန့ၣ် ဟဲမဲဒီးတကဲးတကဲးန့ၣ်, တၢ်ဆါန့ၣ် တလဲၤဘၣ် ပအိၣ်လၢ California ပဆါ ပမၤဒ်အံၤ မၤတၢ်ဆိၣ်ချ့မ့ၢ်ကဲဒီးတၢ်ဆိၣ်ချ့, မ့ၢ် မ့ၢ် တၢ်တခါအံၤန့ၣ် သူၣ်လီၤဝဲဒၣ်ဝံၤဒ် တဟဲမဲထီၣ် ဟဲမဲထီၣ်ကယီကယီဒံးဒီးအံၤ, တၢ်ခါအံၤသူၣ်ဝဲဒၣ်, သူၣ်ဝဲဒၣ်, တၢ်ခါအံၤ လၢနကွၢ်လၢဘၣ်ဃီနကပၤန့ၣ် အဝဲကဲဝဲယဒိၣ်မးန့ၣ်, ယဒိၣ်ဟဲမၤဝဲဖဲဟဲဘူးဒီးယၤ, ပတဲကမၤလၢယဒိၣ်ဒီးအမၤမး, အဒိၣ်လူထံ, ပတဲကမၤလၢအမၤ ပတဲပသ့သ့လံနီၤ, အဒိၣ်ဖိမုၣ်, ယဒိၣ်ဖိမုၣ်, ဒီးဒိၣ်မုၣ်ပှၤကွၢ်ယအိၣ်ကဲသိး အခုမး အဝဲဒၣ်န့ၣ် အအိၣ်လၢန့ၣ် အအိၣ်လၢပှၤကစၢၢ်ခိၣ်ဖိမး အဝဲ ကဲပှၤကစၢၢ်ခိၣ်ဖိ ပမၤခုမး ပအိၣ်လၢန့ၣ်ခါန့ၣ် ပဟဲတုၤဝဲဒၣ်ပခုမၤခုတဘၣ်ဘၣ်န့ၣ် ကဲပမၤတၢ်ဖိကျိ ပသူအီၤတၢ်ဒီးတၢ်လၢ်ဒ်အံၤလီၤနီၤ, အဃိန့ၣ် ယသးဒီပုၢ်ဝဲၢ် အန့ၣ်ခီယဒိၣ်အဖိမုၣ်မး, အဖိမုၣ် အဖိမုၣ် အနၢ်ရိမး အဒိၣ်ဝဲဒၣ်သူၣ်ဝဲဒၣ်တၢ်မဲထီၣ်လံ ဒ်ယၤန့ၣ် လီၤအဲၣ်မး အကဲဝဲလၢန့ၣ်ဟီန့ၣ် အဝဲ ဖိဒိၣ်ခွါလၢအိၣ်လၢကဆီဝါမး, အဝဲန့ၣ်ယဆိကမိၣ်ပှၤတနီၤနီၤန့ၣ်ကသ့ၣ်ညါဝဲလီၤ, စ့ဟဲဘၣ်ပှၤလံဘၣ်, အထဲးနီၣ်မး, ထဲး ဆူမဲာ်ညါတနံၤခံနံၤညါ တဲတသ့ကဲဘၣ်, ထဲးတၢ်ဒိးနီၣ် တၢ်ဒိးနီၣ်, မ့ၢ်ဆူမဲာ်ညါခံနံၤ ခံနံၤသၢနံၤလွံၢ်နံၤယဲၢ်နံၤ အတၢ်တကဲ, ဆူမဲာ်ညါတခါတခါတခါ အဃိန့ၣ်ဘၣ်သူၣ်ဘၣ်ကဲတၢ်ဒိးဘၣ်ဝဲ အံၤ အံၤထါညါနလဲၤကၠီၤတၢ်သးဝံၣ်ဒံးအီၤ, ဆီၣ်ထီၣ်လ့ၣ်လံနီၤ, ဒ်န့ၣ် အဝဲလဲၤဟံးန့ၢ်ဟီၣ်ခိၣ်န့ၣ် ကဝၤထီၣ်ဟီၣ်ခိၣ်, တၢ်ခါန့ၣ် ဟီၣ်ခိၣ်ပှၤလဲၤပှ့ၤဝဲဒၣ်, အဝဲ အမါလီၤထီၣ်ဝဲဒၣ် ပှၤတဲဝဲဒၣ်လီၤထီၣ်အလီၢ်မးတၢ်အံၤ, ပှၤမၤ ပှၤလီၤထီၣ်န့ၣ် တမံၤတမံၤ အလီၢ်ထီၣ်န့ၣ် အလီၢ်ဒံးလီၤ ပှၤတသူၣ်ဒံးဘၣ်တၢ်တခါအံၤဒုး, ပှၤလီၤထီၣ်န့ၣ်ဝဲအလီၢ်တဝံၤဒံး, နခီဒုးန့ၣ် ပှၤဟးလိာ်ကွဲ ပှၤဒၢးဒၣ် ပှၤဒၢး, တဖျါလၢၤဒီး, အဝဲလဲၤဟံးန့ၢ်ဟီၣ်ခိၣ်, ယသရၣ်ကျိၣ်လဲၤဟံးဝၤဟီၣ်ခိၣ်လံ. ဒီးယတၢ်ခါဒ်ဖးထီပျီလံခဲကိာ် ဘၣ်ဆၣ်နဘၣ်မၤဖုၣ်လီၤဂ့ၤ. ပှၤဟီၣ်ခိၣ်ဝဲအံၤ အဝဲကဲဝဲမံၤအီစၢ်မး, ကဲသူၣ်လီၤလၢန့ၣ် အဝဲ ဘၣ်ယီကဒါကဒီး အဝဲဟီၣ်ခိၣ်လၢပလဲၤပဘၣ်လဲၤပှ့ၤလၢဝါမး, တၢ်လီၢ်ဖဲန့ၣ်ဘၣ် free လီၤ, ပဒၣ်လၢပကဘၣ်ဟ့ၣ်ထံပှ့ၤတကဲးမ့ၢ်တဆံတက့ၢ်, မ့ၢ်လၢပကဆါပှၤဘၣ် ပဟ့ၣ်မၤ free ဝဲလီၤ, မ့ၢ်လၢထံပှ့ၤဒ်ပဘၣ်ဟ့ၣ်တလါဘီတလါဘီတကဲးမ့ၢ်ဒ်န့ၣ်လီၤ. Okay ပှၤနၤယဲၢ်ဆိၣ်ဂ့ၤ, မ့ၢ် bye.